နံၤလၢအဂ့ၤ ဒီပုၢ်ဝဲၢ်, တၢ်တနံၤညါအံၤန့ၣ် ကျဲးစၢးကရၢဖိ ထံမူလဲစဲးထၣ်ဖျၢၣ်ဖီနီၤ, လၢအဟဲမၤတၢ်လၢကံၢ်မဲပူၤနီၤ, ပဝဲဒၣ်စ့သ့ၣ်တဖၣ်န့ၣ် ပပာ်ဖှိၣ်ဒီးပသးဒီးပလဲၤပှ့ၤတၢ်လၢမဲၢ်ခိနီၤ, ပှ့ၤတၢ်အီၣ်တၢ်အီ, တၢ်ဖိတၢ်လံၤအါမံၤအါစၢ်နီၤ, လံာ်စီဆှံလၢပကလဲၤမၤ Christmas လၢမဲၢ်တီၢ်ခံနီၤ. ဒီးတနံၤညါန့ၣ် ပပှ့ၤတၢ်ဖးအါလံ ဘၣ်ဆၣ်အတစၢၤဒံး ပဆိကမိၣ်ပကလဲၤပှ့ၤဒီးနီၤ, ဒီးခဲခဲန့ၣ် ပလဲၤပှ့ၤဒီးလၢပီပီဒီးနီၤ. ပကလဲၤကွၢ်ဒီးကွၢ်လၢအံၤတတီၤန့ၣ် တၢ်ဃၢတၢ်ဃီအိၣ်ပှဲၤမံပှဲၤစၢ်လၢနီၤ, ပကဟဲဃုပှ့ၤဒ်သိးလၢ မိၢ်ပၢ်ပုၢ်ဝဲၢ်လၢအအိၣ်ကစၢၢ်ခိၣ်ဂၤန့ၣ် လိာ်စူဝဲစ့တဖၣ်န့ၣ်နီၤ, ဒီးပကလဲၤဟ့ၣ်တၢ်လၢ Christmas လၢကဟဲတုၤနီၤ, ဒ်သိးလၢပကလဲၤဟ့ၣ်တၢ်နီၤ, မ့ၢ်ဝဲဒၣ်လါလၢပဘၣ်ဟ့ၣ်လၢစးတၢ်နီၤ, ဒီးပကဃုတၢ်ဟ့ၣ်လၢပမုၢ်ဂၢ်ဖါတံၢ်လၢအိၣ်ကစၢၢ်စ့တဖၣ်န့ၣ်အဂီၢ်နီၤ, ပကဟဲကွၢ်ဒီးစ့ၢ်ကီး. ဒီးဖဲန့ၣ်ဒီပုၢ်ဝဲၢ် တၢ်အိၣ်အါမံၤအါစၢ်ဒိၣ်မးလီၤနီၤ, ယၤ တၢ်စူၤအီၤလၢ ဒၢခိၣ်လီၢ်ပူၤန့ၣ် အိၣ်ဖဲအံၤခဲလၢာ်လီၤနီၤ, ဒီပုၢ်ဝဲၢ်လၢလိာ်စူဘၣ်တၢ် လၢဒၢခိၣ်လီၢ်ပူၤမ့ၢ်ဂ့ၤ, တၢ်ကရဲကစဲလၢ စးတိာ်တဲာ်ဒၢမ့ၢ်ဂ့ၤ, ခိၣ်တခိၣ်ထံၣ်ခိၣ်ဆှီအိၣ်ခဲလၢာ်လီၤနီၤ, နမ့ၢ်လိာ်စူအတၢ်န့ၣ် ဟဲဖဲပီပီ เชียงใหม่ န့ၣ်မ့ၢ် တၢ်အိၣ်ခဲလၢာ်လီၤနီၤ, location န့ၣ်ဖဲအံၤလီၤနီၤ. ဒီးတၢ်တနံၤညါန့ၣ် ပကဲအ ส่งตัวแทน လီၤနီၤ, လၢပဟဲပှ့ၤတၢ်ဒီး အါဂၤတၢ်တချုးအီၤနီၤ, တၢ်တနံၤညါပတၢ်ချုးတဂၤခံဂၤဒီး ပဟဲပှ့ၤဒၣ်ဝဲတၢ်တကျါညါအံၤနီၤ, ဒီးပစံးဘျုးဘၣ်က့ၤ တၢ်အိၣ်ဖှိၣ်ထံမူလဲအဖိအလံၤလၢလီၤမုၢ်ပံပြါဒီးဖံးတၢ်မၤတၢ်စ့တဖၣ်န့ၣ် ကိးနီၢ်ဂၤဒဲးနီၤ, ဒီးလၢပှၤအါဒံအါဂၤန့ၣ် လၢအမံၤ ส่วนร่วม လၢ งานรับใช้ တခါအံၤမ့ၢ် လၢ Christmas တခါအံၤန့ၣ်မ့ၢ် ပစံးဘျုးအကဲအီၤတလၢာ်ဒီးမ့ၢ် ဘၣ်တနီၤနီၤန့ၣ်န့ၣ်ဒီး အတၢ်တဟဲပှ့ၤနာ်က့ၤတၢ်တနံၤညါန့ၣ် အဝဲန့ၣ် အစုလီၤဃုာ်လၢမၤစၢၤတၢ်လၢတၢ်လၢညါမ့ၢ် စံးဘျုးအကဲနၤတလၢာ်လီၤ မ်ကဆိၣ်ဂ့ၤကဆိၣ်ဂ့ၤဘၣ်အီၤ နၤကိးနီၢ်ဂၤဒဲးလၢတၢ်ဖံးတၢ်မၤအပူၤနီၤ. ဒီးတနံၤညါပဟဲပှ့ၤတၢ်န့ၣ် ပှၤညီဟဲအါနီၤ, မ့ၢ်လၢ Christmas န့ၣ် ပှၤညီဟဲပှ့ၤတၢ် ဟဲပှ့ၤတၢ်ဖိတၢ်လံၤလၢဆဲပူၤတခါအံၤနီၤ, ဒီးပှၤအါဒိၣ်မးလီၤနီၤ, ဒီးပှၤပှ့ၤတနံၤညါပဟဲစဲးဂၤနီၤ, ပဟဲပှ့ၤတၢ်ဒီး ပပှ့ၤတၢ်လၢ ပီပီအပူၤခဲအံၤ ဝံၤဒီးပလဲၤပှ့ၤဒီးလၢကလမၤ အအိၣ်စဘျုးစိမ့ၢ် တခါန့ၣ် ပဟဲဒီးလၢ အစိနီၤ လၢဆါဒီးတၢ်ပီးတၢ်လီလၢကလတၢၢ် ကလမၤတၢ်ပိတၢ် ပကိးဒ်လဲၣ် တၢ်ပီးတၢ်လီလၢပစိၤလၢတၢ်ပံၤပလိၤကျဲနီၤမ့ၢ် ဟဲဃီဒီးလံပာ်ဒီးနီၤ, ဒ်သိးလၢ ပကန့ၢ်ဘၣ်တၢ်အမံၤအစၢ် ဒ်သိးလၢ ပအိၣ်လၢကစၢၢ်ခိၣ်န့ၣ် ပလိာ်စူဝဲကါန့ၣ်နီၤ ပဃုဃုအီၤမ့ၢ် ဒီးခဲခဲန့ၣ်ဒီး ပပှ့ၤတၢ်ကဝံၤဂၤနီၤ တၢ်ဘှံးပသး ထီၣ်ဒိၣ်ဆံး ပကကဲလီၤနီၤ. ဒီပုၢ်ဝဲၢ် စံးဘျုးအက့ၤနၤကိးနီၢ်ဂၤဒဲး ဒီးတၢ်မိၢ်မိၢ်မံၤ ส่วนร่วม မ့ၢ်စးလၢဟဲ ร่วม Christmas န့ၣ်စ့နီၤ လၢတၢ်ထံမူလဲအတၢ်အိၣ်ဖှိၣ်အဒ့မဲၢ်တီၢ်ခံန့ၣ်နီၤ. ဒီပုၢ်ဝဲၢ် တနံၤညါန့ၣ် ပပှ့ၤတၢ်န့ၣ်ဒီး ဘူးလၢအဝံၤလံ ပကလဲၤလီၤက့ၤအပှ့ၤနီၤ. ခဲခဲန့ၣ် ယၤန့ၣ် ကဟးန့ၣ် ကဟးတကျၢၤလၢၤဒီး ကဆံးနီၤခီက့ၤပ ဟးလီၤတၢ်ပှ့ၤန့ၣ် ကဆှၢက့ၤတၢ် ကဆှၢတန့ၢ်လၢၤဘၣ်. ဟးန့ၣ် စီၤန့ၢ်ကျၢၤတၢ်ဘှံးစၢ်ဒံးမ့ၢ် ကွၢ်န့ၣ် တဂၤတဂၤန့ၣ် တၢ်ဘှံးစၢ်မ့ၢ် ပလဲၤပှ့ၤလၢမဲၢ်ခိၣ်န့ၣ် ဝံၤတဘျီလံနီၤ ဝံၤဒီးပဟဲဒီးလၢပီပီလီၤနီၤ. ခဲခဲန့ၣ်ဒုး ပှ့ၤတၢ်ဝံၤလံ လီၤအပှ့ၤဝံၤလံ ဒီးပကကဲဒီးလီၤနီၤ. တဂၤတဂၤန့ၣ် အီၣ်က့ၤထံဂၤကိးဂၤကိး ဟံးဘျီန့ၣ် ကက့ၤပာ်ကီၤလၢကးအပူၤန့ၣ်နီၤ. ကွၢ်န့ၣ် ဆှၢဝဲဂၤဆိ ဂၤဆိ ဟံးဘျီန့ၣ်ဒုး ဘူးလၢ ဘၣ်က့ၤပာ်ကီၤလၢကးအပူၤလံ စးခု ဒီးမ်ကဆိၣ်ဂ့ၤကဆိၣ်ဂ့ၤအက့ၤ ပာ်ကွၢ်ဒီးတၢ်ကိးနီၢ်ဂၤဒဲးမ့ၢ် မ်ကဆိၣ်ဂ့ၤကဆိၣ်ဂ့ၤဘၣ်စုဝဲကိးနီၢ်ဂၤဒဲးလၢ လါ December တခါမ့ၢ် ကဟဲစိာ်န့ၣ် နၤတၢ်စူၤမုၢ်ဆါမုၢ် တၢ်စူၤခုဆါခု တၢ်အဲၣ်တၢ်ကွံလၢနဒူၣ်ဖိထၢဖိပူၤ ဒီးကိးနီၢ်ဂၤဒဲးန့ၣ်တက့ၢ်နီၤ. ဒီးခဲခဲန့ၣ်ဒုး တ့ထီၣ်တၢ်ဝံၤန့ၣ် ပကက့ၤနီၤ မ်ကဆိၣ်ဂ့ၤကဆိၣ်ဂ့ၤဘၣ်နၤကိးနီၢ်ဂၤဒဲး တၢ်ဘျုး ယွၤဆိၣ်ဂ့ၤ bye bye.